ယ့ၣ်ၡူးခရံာ်မၤဘျါက့ၤနၤ, စံးဘၣ်နၤဂဲၤဆၢထၢၣ်တက့ၢ်, ဒီးဘျါက့ၤဝဲတကီၢ်ခါလီၤ. လံာ်စီဆှံအဆၢဖိတဖၣ်. တၢ်မၢဖိမၤတၢ်အဆၢဒိၣ် 9 အဆၢဖိ 34, ဒီးစီၤပ့းတရူးစံးဘၣ်အီၤ, စီၤအ့န့းဧၢ, ယ့ၣ်ၡူးခရံာ်မၤဘျါက့ၤနၤလီၤ. ဂဲၤဆၢထၢၣ်, ဒီးဒါနလီၢ်မံတက့ၢ်, ဒီးဂဲၤဆၢထၢၣ်ဝဲတကီၢ်ခါလီၤ. လူၤကၣ်အဆၢဒိၣ် 8 အဆၢဖိ 54 တုၤလၢ 55, ဒီးအဝဲဒၣ်ဟီထီၣ်ကွံာ်ပှၤခဲလၢာ်ဆူခိ, ဒီးဟံးဃာ်ပိာ်မုၣ်ဖိသၣ်အစု, ဒီးကိးပသူထီၣ်ဒီးစံးဝဲဒၣ်, ပိာ်မုၣ်ဖိသၣ်ဧၢ, ဂဲၤဆၢထၢၣ်တက့ၢ်. ဒီးအသးဟဲက့ၤဝဲ, ဒီးဂဲၤဆၢထၢၣ်တကီၢ်ခါလီၤ. လူၤကၣ်အဆၢဒိၣ် 7 အဆၢဖိ 13 တုၤလၢ 15, ဒီးကစၢ်ထံၣ်ပိာ်မုၣ်, ဒီးသးကညီၤအီၤ, ဒီးစံးဘၣ်အီၤ, ဟီၣ်တဂ့ၤ, ဒီးလဲၤထိးဘၣ်ဆူၣ်န့ၣ်, ဒီးပှၤယိၤတၢ်တဖၣ်အိၣ်ကတီၤ, ဒီးစံးဝဲဒၣ်, ဖိသၣ်ခွါဧၢ, ယစံးဘၣ်နၤ, ဂဲၤဆၢထၢၣ်တက့ၢ်. ဒီးပှၤသံတဂၤန့ၣ်ဂဲၤဆၢထၢၣ်ဆ့ၣ်နီၤဝဲ, ဒီးကတိၤထီၣ်တၢ်လီၤ. ဒီးဟ့ၣ်လီၤအီၤလၢအမိၢ်လီၤ. မးသဲအဆၢဒိၣ် 17 အဆၢဖိ 7 တုၤလၢ 8, ဒီးယ့ၣ်ၡူးဟဲထိးဘၣ်အီၤ, ဒီးစံးဝဲဒၣ်, ဂဲၤဆၢထၢၣ်တက့ၢ်, ဒီးပျံၤတၢ်တဂ့ၤ. ဒီးတုၤအကျ့ထီၣ်အမဲာ်ဒီး, တထံၣ်ဘၣ်ပှၤနီတဂၤဘၣ်, ထံၣ်ထဲယ့ၣ်ၡူးတဂၤဧိၤလီၤ. မၢ်ကူးအဆၢဒိၣ် 10 အဆၢဖိ 49 တုၤလၢ 50, ဒီးယ့ၣ်ၡူးအိၣ်ကတီၤ, ဒီးမၤလိာ်ဝဲလၢပှၤကကိးဃီၤအီၤလီၤ. ဒီးပှၤကိးဃီၤပှၤမဲာ်ဘျီၣ်, ဒီးစံးဘၣ်အီၤ, ပာ်နသးခူတလ့ၢ်တက့ၢ်. ဂဲၤဆၢထၢၣ်, အဝဲဒၣ်ကိးနၤလီၤ. ဒီးအဝဲဒၣ်ကွံာ်လီၤကွံာ်အယၤ, ဒီးဂဲၤဆၢထၢၣ်ဒီးလဲၤဃီၤဝဲဆူယ့ၣ်ၡူးအအိၣ်လီၤ. မၢ်ကူးအဆၢဒိၣ် 10 အဆၢဖိ 51 တုၤလၢ 52, ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ဘၣ်နသးလၢယကမၤနၤလၢမနုၤတမံၤလဲၣ်. ဒီးပှၤမဲာ်ဘျီၣ်စံးဘၣ်အီၤ, ယကစၢ်ဧၢ, မ်ယကထံၣ်ထီၣ်တၢ်တက့ၢ်. ဒီးယ့ၣ်ၡူးစံးဘၣ်အီၤ, လဲၤတၢ်တက့ၢ်. နတၢ်နာ်န့ၣ်အုၣ်က့ၤခီၣ်က့ၤလံနၤလံ. ဒီးထံၣ်ထီၣ်တၢ်တကီၢ်ခါ, ဒီးပိာ်ထီၣ်ယ့ၣ်ၡူးအခံလၢကျဲန့ၣ်လီၤ. မးသဲအဆၢဒိၣ် 9 အဆၢဖိ 6 တုၤလၢ 7, ဘၣ်ဆၣ်ဒီး, ဒ်သိးသုကသ့ၣ်ညါလၢပှၤကညီဖိခွါအံၤ အိၣ်ဒီးအစိကမီၤလၢဟီၣ်ခိၣ်ချၢလၢအကပျၢ်တၢ်ဒဲးဘးဒီး, ယစံးဘၣ်နၤ, ဂဲၤဆၢထၢၣ်, ဒီးစိာ်ထီၣ်နလီၢ်မံ, ဒီးက့ၤက့ၤဆူနဟံၣ်တက့ၢ်. ဒီးအဝဲဒၣ်ဂဲၤဆၢထၢၣ်, ဒီးက့ၤက့ၤဆူအဟံၣ်လီၤ. မၢ်ကူးအဆၢဒိၣ် 2 အဆၢဖိ 10 တုၤလၢ 11, ဘၣ်ဆၣ်ဒီး, ဒ်သိးသုကသ့ၣ်ညါလၢပှၤကညီဖိခွါအံၤအိၣ်ဒီးအစိအကမီၤလၢဟီၣ်ခိၣ်ချၢ လၢအကပျၢ်တၢ်ဒဲးဘးဒီး, စံးဘၣ်ပှၤသံတခီပၤတဂၤန့ၣ်, ယစံးဘၣ်နၤ, ဂဲၤဆၢထၢၣ်, ဒီးစိာ်ထီၣ်နလီၢ်မံ, ဒီးက့ၤက့ၤဆူနဟံၣ်တက့ၢ်. လူၤကၣ်အဆၢဒိၣ် 5 အဆၢဖိ 24 တုၤလၢ 25, ဘၣ်ဆၣ်ဒီးဒ်သိးသုကသ့ၣ်ညါလၢပှၤကညီဖိခွါအံၤ အိၣ်ဒီးအစိအကမီၤလၢဟီၣ်ခိၣ်ချၢလၢအကပျၢ်တၢ်ဒဲးဘးဒီး, စံးဘၣ်ပှၤလၢအသံတခီပၤတဂၤန့ၣ်, ယစံးဘၣ်နၤ, ဂဲၤဆၢထၢၣ်, ဒီးဟံးထီၣ်နလီၢ်မံ, ဒီးက့ၤက့ၤဆူနဟံၣ်တက့ၢ်. ဒီးဂဲၤဆၢထၢၣ်ဝဲတကီၢ်ခါ လၢပှၤခဲလၢာ်အမဲာ်ညါ, ဒီးဟံးထီၣ်အလီၢ်မံ, ဒီးစံးထီၣ်ပတြၢၤယွၤ, ဒီးက့ၤက့ၤဝဲဆူအဟံၣ်လီၤ. ယိၤဟၣ်အဆၢဒိၣ် 5 အဆၢဖိ 8 တုၤလၢ 9, ယ့ၣ်ၡူးစံးဘၣ်အီၤ, ဂဲၤဆၢထၢၣ်ဟံးန့ၢ်နလီၢ်မံ, ဒီးဟးထီၣ်တက့ၢ်. ဒီးဘျါက့ၤဝဲတကီၢ်ခါ, ဒီးဟံးန့ၢ်အလီၢ်မံ, ဒီးဟးထီၣ်ဝဲလီၤ. မၢ်ကူးအဆၢဒိၣ် 5 အဆၢဖိ 41 တုၤလၢ 42, ဒီးဟံးဖိသၣ်အစု, ဒီးစံးဘၣ်အီၤ, တၤလံၤသးကူမံၤ, ဒ်ပစံးတၢ်အသိး, ပိာ်မုၣ်ဖိသၣ်ဧၢ, ယစံးဘၣ်နၤ, ဂဲၤဆၢထၢၣ်တက့ၢ်. ဒီးပိာ်မုၣ်ဖိသၣ်န့ၣ်ဂဲၤဆၢထၢၣ်, ဒီးဟးထီၣ်ဝဲတကီၢ်ခါလီၤ. အဂ့ၢ်ဒ်အံၤ, အနံၣ်အိၣ် 12 နံၣ်လီၤ. ဒီးအဝဲသ့ၣ်တဖၣ်ပာ်အသးကမၢကမၣ်ဒိၣ်နီၢ်မးလီၤ. တၢ်မၢဖိမၤတၢ်အဆၢဒိၣ် 14 အဆၢဖိ 9 တုၤလၢ 10, အဝဲဒၣ်ကနၣ်စီၤပီလူးကတိၤတၢ်ဒီး, အဝဲဒၣ်ကွၢ်ထံအီၤ, ဒီးထံၣ်ဝဲလၢအအိၣ်ဒီးတၢ်နာ်တုၤအဘျါက့ၤသ့သတးဒီး, ကိးထီၣ်ဝဲလၢအကလုၢ်ဖးဒိၣ်, ဂဲၤဆၢထၢၣ်ထူကလာ်လၢနခီၣ်တက့ၢ်. ဒီးအဝဲဒၣ်စံၣ်ထီၣ်ဒီးဟးဝဲလီၤ. လူၤကၣ်အဆၢဒိၣ် 17 အဆၢဖိ 19, ဒီးစံးဘၣ်အီၤ, ဂဲၤဆၢထၢၣ်ဒီးက့ၤကးနဲ, နတၢ်နာ်န့ၣ်အုၣ်က့ၤခီၣ်က့ၤလံနၤလံ. တၢ်မၢဖိမၤတၢ်အဆၢဒိၣ် 9 အဆၢဖိ 40, ဒီးစီၤပ့းတရူးဒုးဟးထီၣ်ကွံာ်အီၤခဲလၢာ်ဆူခိဒီး, ချံးလီၤအခီၣ်, ဒီးဘါထုကဖၣ်တၢ်, ဒီးဃၣ်ဃီၤအသးဆူအစိၣ်အအိၣ်, ဒီးစံးဝဲဒၣ်, နီၢ်တဘံၤသါဧၢ, ဂဲၤဆၢထၢၣ်တက့ၢ်. ဒီးဆီၣ်ထီၣ်အမဲာ်, ဒီးထံၣ်စီၤပ့းတရူးဒီး, ဂဲၤဆၢထၢၣ်ဆ့ၣ်နီၤဝဲလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.